ကဲ ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးနီၤ. အပူၤကွံာ်တနံၤဒီး အဝဲန့ၣ်လဲၤတၢ်က့ၤတၢ်ဒီး ဟဲက့ၤတုၤစဲးခံဒီး အဝဲန့ၣ်ဖးတၢ်ကစီၣ်တချုးဘၣ်အဃိသတးန့ၣ်နီၤ, နုာ်လီၤတဲပၠးသုတၢ်ကစီၣ်တချုးဘၣ်. တနံၤညါအံၤစ့ၢ်ကီး အဲၣ်ဒိးစဲးခံတစဲးနီၤ. တဘျီခီန့ၣ် ယဖိခွါခံဂၤန့ၣ် မၢအက့ၤမံန့ၣ် အဝဲမၤအါတၢ်မၤတပျၢ်ဝံၤမး အက့ၤမံအဃိသတးန့ၣ်နီၤ, အဝဲန့ၣ် ယဟဲထီၣ် live စဲးခံတစဲးနီၤ. ဒ်လဲၣ်သ့ၣ်န့ၣ်နီၤ, ခဲအံၤန့ၣ် ယကတဲပၠးသုဘၣ်ဃးဝဲဒၣ် Cash App founder Bob Lee တဝဲန့ၣ် ဘၣ်တၢ်မၤသံအီၤအဂ့ၢ်န့ၣ်လီၤနီၤ. ဒီးအဝဲအံၤန့ၣ်မ့ၢ်ဒၣ် Cash App founder နီၤ, ဒီးဒီပုၢ်ဝဲၢ်လၢသူဘူးဝဲဒၣ် Cash App အိၣ်ဝဲဒၣ်တဂၤဂၤက့ဧါနီၤ, ယဆိကမိၣ်ပှၤသူဘူးကအိၣ်လီၤမ့ၢ်နီၤ, သုကသ့ၣ်ညါလီၤ Cash App န့ၣ်, ဒီးအ founder နီၤ, စံးတၢ်န့ၣ် ပှၤလၢအဒုးအိၣ်ထီၣ်န့ၣ် မ့ၢ်ဝဲဒၣ်ပှၤတဂၤအံၤ, ဒီးဘၣ်မနုၤဃိလၢတၢ်မၤသံအီၤလဲၣ်နီၤ, ဘၣ်တၢ်ဆဲးသံဝဲဒၣ်အီၤလၢဒီမ့ၢ်နီၤ, ကဲထီၣ်ဝဲဒၣ်အဂ့ၢ်န့ၣ်လီၤနီၤ. ဒီးတၢ်စံးဝဲဒၣ်လၢအဝဲန့ၣ် Bob Lee နီၤ, အဝဲန့ၣ်ဘၣ်တၢ်မၤသံအီၤ ဒီးတၢ်ဖီၣ်န့ၢ်ဝဲဒၣ်ပှၤလၢအမၤသံအီၤတဂၤန့ၣ်လံနီၤ. ဒီးပှၤလၢအမၤသံဝဲဒၣ် Cash App founder Bob Lee ဝဲအံၤန့ၣ်နီၤ, အဆဲးသံဝဲဒၣ်အီၤလၢ kitchen knife နီၤ, စံးတၢ်န့ၣ် ဒီလၢပှၤသူဝဲဒၣ်အီၤလၢတၢ်ဖီအီၣ်လီၢ်ပူၤဒ်န့ၣ်သ့ၣ် ကဲထီၣ်ဝဲဒၣ်လၢ San Francisco ကျဲမုၢ်ဖီခိၣ်လၢအပူၤကွံာ်တနွံန့ၣ်လီၤ. ဒီး San Francisco District Attorney Office တဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢ Bob Lee လၢအသးနံၣ်အိၣ်ဝဲဒၣ် 43 နံၣ်တဝဲန့ၣ် ပှၤလၢအမၤသံအီၤန့ၣ်မ့ၢ်ဒၣ် Nima Momni နီၤ, Nima Momni. ဒီးတၢ်ပိာ်ခွါတဂၤအံၤန့ၣ် ကဲဝဲဒၣ်ပှၤမၤသကိးတၢ်လီၤမ့ၢ်နီၤ, စံးတၢ်န့ၣ် အဝဲသ့ၣ်ခံဂၤန့ၣ်နီၤ ကဲဝဲဒၣ်ပှၤလၢအမၤသကိးတၢ်လၢဘၣ်ဃးဝဲဒၣ်လၢ Cash App တခါအံၤမ့ၢ်နီၤ, company တခါဝဲအံၤဒၣ်ဝဲ, ဒီးတၢ်တနာ်န့ၢ်လၢတၢ်ကဲထီၣ်ဝဲဒၣ်န့ၣ်နီၤ, တၢ်စံးဝဲဒၣ်လၢပှၤခံဂၤန့ၣ် အတဲအါလိာ်သးနီၤ, အတဲအါလိာ်သး, ဒီးတချုးဒ်တၢ်ကဲထီၣ်တဟးဘၣ်မ့ၢ်နီၤ, တချုးဒ်အမၤသံဘၣ်န့ၣ်နီၤ, ပှၤဒီသကိးခံ, ပှၤဒီသကိး, ပှၤလၢအမၤသကိးတၢ်ခံဂၤနီၤ, အဝဲတဲအါလိာ်သး, ဒီးမ့မ့ၢ်ဒၣ် Momni န့ၣ် အသးနံၣ်အိၣ်ဝဲဒၣ် 38 နံၣ်, ဒီးလီၤဂာ်ဝဲဒၣ်လၢအသံကွၢ်ဝဲဒၣ် Bob Lee ဘၣ်ဃးဝဲဒၣ်လၢ အဝဲအဒ့မုၣ်နီၤ, စံးတၢ်န့ၣ် တၢ်ပိာ်ခွါလၢအဆဲးသံတၢ်တဂၤမ့ၢ်အဒ့မုၣ်န့ၣ် သူဝဲဒၣ်ကသံၣ်မူၤဘှီးဧါနီၤ, ဒီးယတနၢ်ပၢၢ်ဝဲဒၣ်အဝဲသ့ၣ်အ relationship လီၤတံၢ်လီၤဆဲးဝဲဒၣ်ခဲလၢာ်ခဲဆ့ဒံးဘၣ်နီၤ, အဝဲသ့ၣ်ခံဂၤန့ၣ်နီၤ ဟံၣ်ဖိဃီဖိသ့ၣ်ဒီးတၢ်ဘၣ်ထွဲအိၣ်ဝဲဒၣ်ဒ်လဲၣ်န့ၣ် တသ့ၣ်ညါလီၤတံၢ်ဒံးဘၣ်, ဘၣ်ဆၣ်ဒီး ပှၤလၢအဆဲးသံတၢ်တဂၤန့ၣ် သံကွၢ်ဝဲဒၣ်နီၤ Bob Lee လၢအဝဲအဒ့မုၣ်တဝဲန့ၣ် မ့ၢ်အသူဝဲဒၣ်ကသံၣ်မူၤဘှီး, မ့ၢ်အပာ်ဃုာ်ဒီးကသံၣ်မူၤဘှီးဧါနီၤ, အဝဲန့ၣ် involved in drug ဧါနီၤ, using drug ဧါနီၤ, ကန့ၣ်သ့ၣ်တဖၣ်ဒီး အဝဲရှဲပၠးဝဲဒၣ်နီၤ လၢ Bob Lee တဝဲန့ၣ် ရှဲပၠးဝဲဒၣ်လၢနီၤ တၢ်ပိာ်ခွါတဂၤန့ၣ် အဒ့မုၣ်တဝဲန့ၣ် တသူတၢ်မူၤတၢ်ဘှီးဘၣ်နီၤ, တသူတၢ်မူၤတၢ်ဘှီးနီတမံၤဘၣ်, ဒီးတၢ်ပိာ်ခွါလၢအဆဲးသံတၢ်တဂၤဝဲအံၤန့ၣ် အဒ့မုၣ်တဝဲန့ၣ် text ဝဲဒၣ်, text န့ၢ်ဝဲဒၣ် Bob Lee အ message တဝဲန့ၣ် ပာ်ဖျါထီၣ်ဝဲဒၣ်လၢ တချုးဒ်လၢတၢ်ကဲထီၣ်တၢ်မၤသံကဲထီၣ်ဒံးဘၣ်န့ၣ် ပှၤခံဂၤဝဲအံၤန့ၣ် အ့ၣ်လိာ်သးနီၤ, စံးတၢ်န့ၣ် တၢ်ကတိၤအါလိာ်သးမ့ၢ်နီၤ, တၢ်ကတိၤအါလိာ်သးဒ်န့ၣ်အိၣ်ဝဲဒၣ်, ဒီးဖဲအံၤန့ၣ် အဝဲအဒ့မုၣ်တဝဲန့ၣ် share ဝဲဒၣ် message တဲဒၣ်နီၤ, I just wanted to make sure you're doing okay နီၤ, I know Nima came way down hard on you and thank you for being such a classy man, handling it with class နီၤ, အဝဲန့ၣ်ကွဲးဝဲဒၣ်ဒ်န့ၣ်နီၤ, အဲၣ်ဒိးစံးဝဲဒၣ်လၢအဝဲသ့ၣ်ညါဝဲဒၣ်လၢအဝဲၢ်ကၠီတဝဲန့ၣ်နီၤ, ကတိၤတၢ်န့ၣ်ဆူၣ်ကိၤမ့ၢ်နီၤ, ဘၣ်ဆၣ်ဒီး Bob Lee တဝဲန့ၣ် ကတိၤဆၢက့ၤတၢ်ဂ့ၤဘၣ်ဘၣ် ရှဲပၠးတၢ်ဂ့ၤဘၣ်ဘၣ်အဃိန့ၣ် အဝဲစံးဘျုးဘၣ်ဝဲဒၣ်အီၤဒ်န့ၣ်နီၤ, ဒီး Bob Lee ဒီး Momni န့ၣ် အကဲဝဲဒၣ် tech entrepreneur, အကဲဝဲဒၣ်ပှၤမၤသကိးတၢ်လၢ technology တခါအံၤ, ဒီးတၢ်ထံၣ်န့ၢ်ဝဲဒၣ်လၢတၢ်မၤသံအီၤကဲထီၣ်ဝဲဒၣ်န့ၣ် တၢ်ထံၣ်န့ၢ်ဝဲဒၣ်လၢ surveillance နီၤ, camera ပာ်ဖျါထီၣ်ဝဲဒၣ်နီၤ, ဒီးပှၤခံဂၤအံၤန့ၣ် အသ့ၣ်ညါလိာ်သးလီၤမ့ၢ်နီၤ, အသ့ၣ်ညါလိာ်သး ဒီးလီၤဂာ်ဝဲဒၣ်လၢ Momni န့ၣ်နီၤ, တၢ်ပိာ်ခွါလၢအဆဲးသံတၢ်တဂၤန့ၣ် ဟဲကိးဝဲဒၣ် Bob Lee မ့ၢ်ဝံၤန့ၣ် အဝဲသ့ၣ်ခံဂၤန့ၣ် ထီၣ်ဝဲဒၣ်လၢကါပူၤနီၤ, ဒီးကမ့ၢ်ဝဲဒၣ်လၢလါအ့ဖြ့ၣ် 4 သီဖဲန့ၣ် လၢဂီၤခီ, ဂီၤခီနီၤ, လါအ့ဖြ့ၣ် 4 သီဖဲန့ၣ်ဒၣ်ဝဲ, ဒီး camera လၢပှၤထၢန့ၢ်ဝဲဒၣ်နီၤ, အဝဲသ့ၣ်လဲၤဖဲလဲၣ်က့ၤဖဲလဲၣ်ဒီး ပှၤဟံးန့ၢ်ဝဲဒၣ် record သ့ၣ်တဖၣ်အံၤန့ၣ်နီၤ, ပာ်ဖျါထီၣ်ဝဲဒၣ်လၢ အဝဲသ့ၣ်လဲၤဝဲဒၣ်လၢ Rincon Hill Neighborhood လၢ hotel ဖဲန့ၣ်ဒၣ်ဝဲနီၤ, ဒီး ဒီးအဆၢထၢၣ်ကတိၤသကိးတၢ်ဖဲန့ၣ် လဲၤကိးဝဲဒၣ် အသကိးတဂၤအံၤ လၢတၢ်လီၢ်သနၢၣ်တစဲး ဒီးမ့ၢ်ဝံၤန့ၣ် အဝဲဆၢထၢၣ်ကတိၤသကိးတၢ်ခံဂၤဖဲန့ၣ် ဒီးကအိၣ်ဝဲဒၣ် 5 မံးနံးထဲန့ၣ်ဒၣ်ဝဲန့ၣ် ဘီပျံၤတဝဲ ပှၤပိာ်ခွါလၢအဝဲတဂၤနီၤ လၢအမၤသံတၢ်တဂၤတဝဲန့ၣ် အဝဲတတူၢ်ကလာ်န့ၣ် အဝဲဟဲကိးဝဲဒၣ်လၢအဝဲန့ၣ် ဘီပျံၤအအိၣ်တဝဲနီၤ စံးတၢ်န့ၣ် အသူၣ်အသးမ့ၢ်နီၤ တၢ်လၢ camera သ့ၣ်န့ၣ် နကွၢ်ဖျါလီၤ ပှၤသူၣ်အသးလီၤလၢအစုပှဲၤကၠီၤဃာ်မနုၤမနုၤ လီၤတံၢ်လီၤဆဲးအီၤဒ်န့ၣ် အတဖျါဘၣ် နာ်က့သ့ၣ်န့ၣ်နီၤ မ်မ့ၢ်နံၤတဝဲန့ၣ်နီၤ အသူၣ်အသးလၢအဟဲကိးဝဲဒၣ်လၢ ဘီပျံၤအအိၣ်ဒ်သိး ဟဲကိးဘူးဘူးအဆဲးဝဲအမၤတၢ်တမံၤမံၤဒ်မ့ၢ်နီၤ ဒီးတကၠိဖိန့ၣ်နီၤ မ်မ့ၢ်နံၤတဝဲန့ၣ်နီၤ video ပာ်ဖျါထီၣ်ဝဲဒၣ်လၢအဝဲဟးထီၣ်ကွံာ်ဝဲဒၣ်လၢတၢ်လီၢ်ဖဲန့ၣ် နီၣ်ထီၣ်ကွံာ်ဝဲဒၣ်ကါဆူၣ်ဒိၣ်မး ဒီးမ့မ့ၢ်ဘီပျံၤတခီန့ၣ် လီၤဃံၤဝဲဒၣ်လၢတၢ်လီၢ်ဖဲန့ၣ် ဒီးဘၣ်တၢ်လဲၤဆှၢအီၤလၢတၢ်ဆါဟံၣ် ဘၣ်ဆၣ်ဒီးအဝဲသံဝဲဒၣ်နီၤ ဒီးကသံၣ်သရၣ်ပာ်ဖျါထီၣ်ဝဲဒၣ်လၢ ဘီပျံၤတဝဲန့ၣ် သံဝဲဒၣ်လၢဘၣ်တၢ်ဆဲးအီၤလၢဒီတဘျုးထံး လၢအယီၢ်ဒ့တဝဲဖဲန့ၣ်တထံး ဒီးလၢအသးနါပှၢ်တဝဲန့ၣ်ခံထံးညါန့ၣ်လီၤ. ဒီး prosecutor လၢအမ့ၢ်ဒၣ်ပၢၤရီလိာ်ကီၢ်တဝဲန့ၣ် တဲဝဲဒၣ်လၢ မ်မ့ၢ်နံၤတဝဲန့ၣ်နီၤ အကူၣ်ထီၣ်ဖးလီၤဝဲဒၣ်တၢ်နီၤ စံးတၢ်န့ၣ် တၢ်မၤသံဝဲန့ၣ် တမ့ၢ်ဝဲဒၣ်လၢအကဲထီၣ်ဝဲဒၣ်သတူၢ်ကလာ်ဘၣ် ခီဖျိလၢ ပှၤလၢအဆဲးသံတၢ်လၢဒီတဂၤန့ၣ် တမ့ၢ်အဆဲးသံဝဲဒၣ်လၢ pocket knife နီၤ ဒီလၢနဟးကၠီၣ်ညီနုၢ်ဘၣ်. မ့မ့ၢ်တခီန့ၣ်နီၤ လီၤဂာ်လၢအဝဲတဝဲန့ၣ်နီၤ ကမၤသံဝဲဒၣ်ပီပျံၤဝဲအံၤန့ၣ်နီၤ ကူၣ်ထီၣ်ဖးလီၤပာ်စၢၤဝဲ အဃိသတးန့ၣ် အဝဲဟဲကၠီၣ်ဝဲဒၣ်ဒီလၢအဝဲန့ၣ်တၢ်ဖီအလီၢ်နီၤ kitchen knife ဒ်န့ၣ်တဘ့ၣ်တကးဒံးဘၣ်န့ၣ်နီၤ အဝဲလဲၤကိးဝဲဒၣ်ပီပျံၤလၢ တၢ်လီၢ်လၢပှၤကညီတအါတဂီၢ်ဘၣ်ကန့ၣ်ဒီး အဝဲသ့ၣ်လဲၤကတိၤသကိးတၢ်ဖဲန့ၣ်ဒီးဆဲးသံဝဲဒၣ်အီၤန့ၣ်လီၤ. ဒီး မ့မ့ၢ်ဝဲဒၣ်လၢ မ်မ့ၢ်န့ၣ် defense attorney အီၤဒ်န့ၣ် attorney အီၤဒ်န့ၣ် အဝဲကွဲးဝဲဒၣ်လၢ မ်မ့ၢ်န့ၣ်တဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢတၢ်မၤသံမၤဝီဝဲဒၣ်အမူ ဘၣ်ဆၣ်ဒီးတၢ်ဂ့ၢ်ဝဲအံၤန့ၣ်နီၤ အဝဲန့ၣ်တမ့ၢ်ဝဲဒၣ်တၢ်မၤသံဘၣ် အဝဲကွဲးဝဲဒၣ်ဒ်န့ၣ် ဘၣ်ဆၣ်ဒီးအဝဲတနုာ်လီၤစ့ၢ်ကီးဒၣ် pleading နီၤ စံးတၢ်န့ၣ် တနုာ်လီၤစ့ၢ်ကီးဒၣ်လၢအအၢၣ်လီၤတၢ်ကမၣ်အိၣ်ဒီး ကွၢ်လၢပှၤကဟ့ၣ်ထီၣ်အီၤန့ၣ် ကန့ၣ်ဒီးတအၢၣ်လီၤစ့ၢ်ကီးဝဲဘၣ်. ဒီးမ်မ့ၢ်န့ၣ်တဝဲန့ၣ် ကဘၣ်ဟဲထီၣ်ဝဲဒၣ် ခီလၢလါအ့ဖြ့ၣ် 25 သီဖဲန့ၣ်န့ၣ်လီၤ. အဃိသတးန့ၣ် ဒီးသကိးရ့လိာ်သးနီၤ တၢ်ကဲထီၣ်သးဒ်လဲၣ်တသ့ၣ်ညါဘၣ် တုၤလၢဘၣ်မၤသံမၤဝီတၢ်မ့ၢ်နီၤ. ဒီးယကတဲဖျါသုဆူညါတခါန့ၣ် ဘၣ်ဃးဝဲဒၣ်လၢတၢ်ပိာ်မုၣ်တဂၤလၢအဟးလီၤမၢ်ဝဲဒၣ်လၢ Seattle နီၤ. ဒီးမုၢ်မဆါတနံၤညါအံၤ technology အခံန့ၣ်နီၤ ပှၤပာ်အဲၣ်တီတၢ်လၢ internet ပူၤနီၤ စံးတၢ်န့ၣ် ဃုတၢ်အဲၣ်တီဃုသးသမူတံၤသကိးလၢ internet ပူၤသ့ၣ်မတၤသ့ၣ်န့ၣ် အိၣ်ဝဲဒၣ်အါမးမ့ၢ်ဧါနီၤ. ဒီးပိာ်မုၣ်တဂၤဝဲအံၤန့ၣ် အဝဲဟးလီၤမၢ်ဝဲဒၣ်နီၤ လၢအလဲၤကွၢ်ဒိဝဲဒၣ် Seattle Mariners game ဝံၤန့ၣ်နီၤ အဝဲဟးလီၤမၢ်ကွံာ်ဝဲဒၣ် ဒီးတၢ်ထံၣ်န့ၢ်ဝဲဒၣ်အီၤလၢခံန့ၣ် တဲဒၣ်လၢ ဘၣ်တၢ်ဘံသံဝဲဒၣ်အကိၣ်နီၤ တၢ်စံၣ်သံဝဲဒၣ်အကိၣ်မ့ၢ်နီၤ. အဝဲန့ၣ် authority ပာ်ဖျါထီၣ်ဝဲဒၣ်နီၤ. ဒီးတၢ်ထံၣ်န့ၢ်က့ၤဝဲဒၣ် အဝဲကၠိလၢ Washington အဝဲန့ၣ် သပှၢ်ကျါမ့ၢ်နီၤ ပူၤကွံာ်တနွံဒီးဝဲ ဒီးမ့ၢ်ဝဲဒၣ်နီၤ ပိာ်မုၣ်တဂၤဝဲအံၤနီၤ အမံၤမ့ၢ်ဒၣ် Leticia Martinez Cosman န့ၣ်လီၤ. ဒီးလၢအပူၤကွံာ်နီၤ ဘၣ်တၢ်ထံၣ်န့ၢ်ဝဲဒၣ်လါမၤရှး 31 သီဟါလီၤခီဒီးဝဲန့ၣ် အဝဲလဲၤကွၢ်ဒိသကိးတၢ် လဲၤကွၢ်ဝဲဒၣ် ပှၤဂဲၤလိာ်ကွဲ game ဒီးဝဲ ဒီးလဲၤဝဲဒၣ်ဒီးတၢ်ပိာ်ခွါလၢအပာ်အဲၣ်တီဝဲဒၣ် လၢအမံၤမ့ၢ်ဒၣ် Brett Gitcher န့ၣ်လီၤ. ဒီးတၢ်ပိာ်ခွါဝဲန့ၣ် အသးနံၣ်အိၣ်ဝဲဒၣ် 46 နံၣ် ဒီးတၢ်ပိာ်ခွါန့ၣ် လါအ့ဖြ့ၣ် 5 သီဖဲန့ၣ် ပလဲၤဖီၣ်ဝဲဒၣ်အီၤ တဲဒၣ်လၢတၢ်မူတၢ်ရၢ်တဝဲန့ၣ် ဘၣ်ဃးဝဲဒၣ်ဒီးမၤသံဝဲဒၣ်တၢ်ပိာ်မုၣ်ဂၤအံၤ ဒီးတၢ်လိာ်ကွီၢ်ဝဲဒၣ်လၢ murder လၢမ့ၢ်ဒၣ်တၢ်မၤသံ kidnapping နီၤ စံးတၢ်န့ၣ် ဖီၣ် အဝဲန့ၣ် ပှၤဒီး unlawful possession of firearm နီၤ ဒီးအစိာ်ဝဲဒၣ်တၢ်စုကဝဲၤလၢတဖိးသဲစးဘၣ် တကးဒံးဘၣ်န့ၣ် တၢ်လိာ်ကွီၢ်စ့ၢ်ကီးဝဲဒၣ်လၢတၢ်ဃုာ်တၢ်ဘျး arson နီၤ တၢ်ဆဲး မၤအူထီၣ်တၢ်နီၤ ဒီးအဝဲအ jail record ပာ်ဖျါထီၣ်ဝဲဒၣ်လၢနီၤ တၢ်ထၢနုာ်ဝဲဒၣ်လၢဃိာ်ပူၤခဲအံၤ ဒီးတၢ်ဟံးဃာ်ဝဲဒၣ်လၢ bomb န့ၣ်နီၤ ယဲၢ်ကကွဲၢ်န့ၣ်နီၤ စံးတၢ်န့ၣ် အဝဲပာ်လီၤဝဲဒၣ်က့ယဲၢ်ကကွဲၢ်မ့ၢ်န့ၢ်မးန့ၣ်နီၤ ကဟးထီၣ်ဘးဝဲဒၣ်ဒီးကဘၣ်အိၣ်ခိးဝဲဒၣ် လဲၤထီၣ်ဝဲဒၣ်ခိးလၢတၢ်ချၢမ့ၢ်နီၤ နပာ်လီၤစ့ခါအံၤမ့ၢ်တန့ၢ်အီၤန့ၣ် ဘၣ်အိၣ်ဝဲဒၣ်လၢ ဃိာ်ပူၤဒ်န့ၣ်လီၤ. ဒီးမ့ၢ်ခဲခဲအံၤန့ၣ်ဒ်န့ၣ် အဝဲတဝဲန့ၣ်မ့ၢ် မၤန့ၢ်ဝဲဒၣ် ပီၢ်ရီတဂၤဂၤလၢ ကဆၢထၢၣ်တၢ်တၢ်လၢအဂီၢ်ဧါ န့ၣ် ဘၣ်တၢ်တသ့ၣ်ညါလီၤတံၢ်ဒံးဘၣ်မ့ၢ်နီၤ. အဃိသတးန့ၣ် အဝဲမၤသံဝဲဒၣ်တၢ်မုၢ်ပှၢ်တဂၤအံၤ တၢ်မုၢ်ပှၢ်တဂၤအံၤန့ၣ် အသးနံၣ်ဝဲဒၣ် 58 နံၣ် ဒီးအသံဝဲဒၣ်န့ၣ်နီၤ ကဲဝဲဒၣ်လၢဘၣ်တၢ် ဘံသံဝဲဒၣ်အကိာ်နီၤ, ကဲဒၣ် asphyxia နီၤ, ဘၣ်တၢ်ဘံသံဝဲဒၣ်အကိာ်ဒီး အဝဲၢ်ကၠီတဝဲနီၤ တဲဝဲဒၣ်လၢ ပှၤလၢအမၤသံအီၤန့ၣ်နီၤ ကဲဒၣ်ပှၤတဂၤလၢအလဲၤဝဲဒၣ် date ဒီးအီၤလီၤမ့ၢ်နီၤ. အဃိန့ၣ် တၢ်စဲအံၤန့ၣ် ကဲထီၣ်ဝဲဒၣ်အါမးနီၤ လီၤသးဘၣ်ဒိဒိၣ်မး. Okay ဒီးဆူညါတခါ ပှၤလၢအအိၣ်ဝဲဒၣ်ဘူးလၢ Chicago န့ၣ် အိၣ်ပှဲၤဂၤလဲၣ်, ပှၤအိၣ်ဘူးလၢ Chicago သ့ၣ်န့ၣ် အိၣ်ပှဲၤဂၤလဲၣ်. တနွံညါအံၤန့ၣ် တၢ်ကဲထီၣ်ဝဲဒၣ်လၢ Chicago နီၤ weekends နီၤ, လၢအဝဲန့ၣ် weekends ဖဲန့ၣ် တၢ်ကဲထီၣ်ဝဲဒၣ်လၢ Chicago န့ၣ်နီၤ မ့ၢ်ဝဲဒၣ်တၢ်လၢပကတဲဒ်လဲၣ် အလီၤသးဘၣ်ဒိက့ၤ အလီၤပျံၤလီၤဖုးက့ၤနီၤ. ဘၣ်မနုၤဃိလဲၣ်နီၤ လၢ weekends တဝဲန့ၣ် Chicago ဖဲန့ၣ်တဝဲန့ၣ်နီၤ riot နီၤ စံးတၢ်န့ၣ် တၢ်တၢထီၣ်တၢလီၤ ပှၤသးစၢ်သ့ၣ်တဖၣ်တၢထီၣ်တၢလီၤ ကဲထီၣ်ဝဲဒၣ်နီၤ weekend ကအိးထီၣ်က့ၤကဲမုၢ်ကလီၤမၢ်ဝဲဒၣ် Okay နီၤ, ဒီး ပှၤသးစၢ်သ့ၣ်တဖၣ်နီၤ လၢ Chicago သ့ၣ်တဖၣ်န့ၣ်နီၤ တဲဝဲဒၣ်လၢအဟဲလီၤဝဲဒၣ်လၢကျဲမုၢ်ခိၣ်ဒီဒူၣ်ဒီထၢနီၤ, မ့ၢ်ဝံၤန့ၣ် အနီၣ်ဂံၢ်အါတုၤဒၣ်လဲာ်လၢပလံးဒၣ်ဝဲန့ၣ်နီၤ, ပလံးဒၣ်ဝဲပှၤဆှၢလီၤဝဲဒၣ်ဒီဒူၣ်ဒၣ်လဲာ်န့ၣ်နီၤ, ပလံးဒၣ်ဝဲန့ၣ်နီၤ မၤဝဲဒၣ်တနၢၤဘၣ်ဒီး ဖဲန့ၣ်န့ၣ် တၢ်ကဲထီၣ်သးန့ၣ် ခးသံဝဲဒၣ် ပှၤပိာ်ခွါဖိတဂၤနီၤ အိၣ် 14 နံၣ်အထဲန့ၣ်, ဘျီဒ်န့ၣ် ဘၣ်ဒိဝဲဒၣ်ခံဂၤဒီးအတီၢ်စ့ၢ်ကီးဝဲဒၣ် bystander နီၤ, စံးတၢ်န့ၣ် ပှၤလၢတဘၣ်ထွဲတၢ်ဘၣ်နာ်က့ ဘၣ်ဆၢဘၣ်တီၢ်ဒီးလဲၤပာ်ဃုာ်လၢပှၤကျါကန့ၣ်ဒီး ပှၤတီၢ်စ့ၢ်ကီးဝဲဒၣ်အီၤ ဒီးဘၣ်ဒိဘၣ်ထံးဝဲဒၣ် တကးဒံးဘၣ်န့ၣ်နီၤ ပှၤသ့ၣ်တဖၣ်အံၤန့ၣ် မၤဟးဂီၤဝဲဒၣ်တၢ်သူၣ်ထီၣ်နီၤ, မၤဟးဂီၤဝဲဒၣ်တၢ်သူၣ်ထီၣ်သ့ၣ်မ့ၢ်ဂ့ၤ, ဒီး looting နီၤ ဒ်သိးလဲၤနုာ်လီၤလၢပှၤဆဲးပူၤ ပှၤဒီးခံန့ၢ်တၢ်ဖိတၢ်လံၤအဒံသ့ၣ်တဖၣ်နီၤ ကဲထီၣ်ဝဲဒၣ်နီၤ, ဒီး ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ တၢ်ပဲာ်အၢပဲာ်သီဝဲဒၣ် Chicago အ mayor နီၤ, Chicago အ mayor တဝဲန့ၣ် မ့ၢ်ဒၣ် Lori Lightfoot ဒီးအဝဲမ့ၢ်ဒၣ် Democrat တဂၤ, ဒီးတၢ်စံးဝဲဒၣ်လၢနီၤ အဝဲန့ၣ် Chicago mayor လၢဘၣ်တၢ်ဃုထၢအီၤနီၤ elect Brandon Johnson ဟီဒ်န့ၣ်နီၤ ဘၣ်ဃးလၢတၢ်ကဲထီၣ်ဝဲအံၤန့ၣ်နီၤ တဲဒၣ်လၢပှၤသးစၢ်သ့ၣ်တဖၣ်န့ၣ် ပကိးလၢမံၤအၢအသီတသ့ဘၣ်နီၤ, ဒီး အဝဲသ့ၣ်အဲၣ်ဒိးဒီသဒၢဝဲဒၣ်နီၤ ပှၤသးစၢ်သ့ၣ်တဖၣ်အံၤနီၤ မ့ၢ်ဘၣ်တဲန့ၣ် အသကဲးပဝးတဂ့ၤဘၣ်နီၤ, အသကဲးပဝးတဂ့ၤဘၣ်ဒီး မၤတၢ်လၢအတကြၢးတဘၣ်ဒီး မ့ၢ်ဘၣ်တဲန့ၣ် အါတက့ၢ်ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤသူဖံးဖိမ့ၢ်နီၤ, ပှၤသူဖံးဖိသ့ၣ်တဖၣ်ဒီး တၢ်န့ၣ်တကြၢးကဲထီၣ်ဘၣ်မ့ၢ်နီၤ, ဝ့ၢ်တဖျၢၣ်နီၤ, ဝ့ၢ်တဖျၢၣ်န့ၣ် တၢ်ဘံၣ်တၢ်ဘၢဘၣ်အိၣ်မ့ၢ်ဧါနီၤ, တၢ်တမံၤတမံၤန့ၣ် အဝဲသ့ၣ် တၢ်စုဆူၣ်ခီၣ်တကးနီၤ, စံၣ်လီၤလၢကျဲမုၢ်ခိၣ်နီၤ, မၤဟးဂူာ်ဟးဂီၤတၢ်နီၤ, မ့ၢ်ဝံၤန့ၣ်ဒီးကျိတၢ်စုဆူၣ်ခီၣ်တကးနီၤ, အဃိသတးန့ၣ် တၢ်ဝဲအံၤန့ၣ်နီၤ ကဲထီၣ်ဝဲဒၣ် တၢ်လၢပှၤကြၢး ဒုၣ်ဒွဲၣ်ဝဲသ့ၣ်မ့ၢ်နီၤ, ဘၣ်ဆၣ်ဒီးအမဲရကၤဝဲန့ၣ် နကွၢ်စၢ်ပှၤလၢအမၤဟးဂူာ်ဟးဂီၤတၢ် မၤတၢထီၣ်တၢလီၤတၢ်ဒၣ်လဲာ်မးန့ၣ် အဝဲသ့ၣ်ဒုၣ်ဒွဲၣ်ဒၣ်တဘူၣ်ဘၣ် ခီဖျိလၢအတၢ်ကဲဒၣ်ပှၤသူဖံးဖိအဃိနီၤ. အဃိန့ၣ် Chicago Police တဲဝဲဒၣ်လၢနီၤ ပှၤဘၣ်ဒိခံဂၤန့ၣ် 16 နံၣ်တဂၤဒီး 17 နံၣ်တဂၤနီၤ လၢပှၤလၢပှၤကမျၢၢ်အကျါန့ၣ် ခးဝဲဒၣ်ကျိအဃိသတးန့ၣ်နီၤ. အဝဲန့ၣ် တၢ်တၢထီၣ်တၢလီၤတနွံညါအံၤန့ၣ် အလီၤပျံၤသပှၢ်လီၤ. နမ့ၢ်ကွၢ်ဝဲဒၣ်လၢ video န့ၣ်နီၤ, video န့ၣ် လၢ Facebook ပှၤတီထီၣ်ဝဲဒၣ်အိၣ် ယကလဲၤမၤန့ၢ်ဒီး ယက share ကဒါက့ၤန့ၢ်ဝဲဒၣ်သုမ့ၢ်နီၤ. အဝဲန့ၣ် တၢ်ကဲထီၣ်ဝဲဒၣ်လၢ Chicago ဒီးဆူညါတခါန့ၣ် ပနၢ်ဟူစ့ၢ်ကီးဝဲဒၣ်လၢ ပလံး တရူးတဝဲန့ၣ် တရူးတဝဲန့ၣ် အပလံးတဝဲအိၣ်ဝဲဒၣ်လၢအမဲရကၤပူၤနီၤ, လၢအကဲဝဲဒၣ် spy အကန့ၣ်သ့ၣ်နီၤ. အဃိန့ၣ် ယအဲၣ်ဒိးတဲပျးဝဲဒၣ်သုအဂ့ၢ်အကျိၤတစဲးနီၤ. ဖဲအံၤန့ၣ်တဲဒၣ်လၢ two Chinese nationals charged with operating a secret police station in NYC နီၤ. အဃိန့ၣ် တရူးသ့ၣ်တဖၣ်နီၤ ဟဲလီၤဘၢဖျိလၢအမဲရကၤအကျါလံနီၤ. မ့ၢ်အမဲရကၤသ့ၣ်တဖၣ်မံခ့အီၤဧါနီၤ. အမဲရကၤသ့ၣ်တဖၣ်န့ၣ် အ့ၣ်လိာ်ဝၢ်လိာ်သးလၢတၢ်ဂ့ၢ်တၢ်ကျိၤလၢမတၤဒ်လဲၣ် လၢအဝဲန့ၣ် racism မးနီၤ တၢ်သ့ၣ်တဖၣ်န့ၣ်, ဒီးအမဲရကၤထံဖိကီၢ်ဖိသ့ၣ်တဖၣ်န့ၣ် အ့ၣ်လိာ်ဝၢ်လိာ်သးလၢအဝဲန့ၣ် ပလံးတဝဲန့ၣ် တၢ်ကြၢးထုကွံာ်ဧါ တကြၢးထုကွံာ်ဧါ, မ့ၢ်ဝံၤန့ၣ် အမဲရကၤသ့ၣ်တဖၣ်န့ၣ် တဲအါလိာ်သးလၢဘၣ်ဃးလၢ အဝဲန့ၣ် မ့ၢ်ဒ်လဲၣ် transgenders နီၤ, ပှၤဆီတလဲပိာ်ခွါကဲထီၣ်ပိာ်မုၣ် ပိာ်မုၣ်ကဲထီၣ်ပိာ်ခွါနီၤ, တၢ်ဂ့ၢ်တၢ်ကျိၤလၢ ပကတဲတၢ်လဲၣ် အခီပညီတအိၣ်သ့ၣ်တဖၣ်မး. ဖဲန့ၣ်ဆၢကတီၢ်န့ၣ် တရူးတဝဲန့ၣ်နီၤ ခဲအံၤန့ၣ် ထုးထီၣ်ဝဲဒၣ် electric car လံနီၤ, တရူးတဝဲန့ၣ် ကလဲၤလၢအမဲရကၤမဲာ်ညါလီၤ. တရူးထုးထီၣ်ဝဲဒၣ် electric car န့ၣ် တဲဝဲဒၣ်လၢ global market ပူၤန့ၣ် အိၣ်ဝဲဒၣ်လၢ top လီၤနီၤ. တရူးတဝဲန့ၣ်နီၤ ဂုၤ ဂုာ်ဆူၣ်ဖျိဆူၣ်လၢကဖျိးလၢအမဲရကၤအမဲာ်ညါဆၢကတီၢ်န့ၣ်နီၤ အမဲရကၤသ့ၣ်တဖၣ်န့ၣ်နီၤ အ့ၣ်လိာ်ဝးလိာ်သးလၢတၢ်ဂ့ၢ်တၢ်ကျိၤလၢအခီပညီတအိၣ်ဘၣ်န့ၣ် ပတဲဝဲဒၣ်သ့မ့ၢ်နီၤ. ဒီးနကွၢ်စၢ်ဝဲတရူးသ့ၣ်တဖၣ်န့ၣ် အဝဲသ့ၣ်အဒံၣ်အဖိသ့ၣ်တဖၣ်န့ၣ်နီၤ သိၣ်လိဝဲဒၣ်တၢ်ဂ့ၢ်တၢ်ဒွးမ့ၢ် coding နီၤ ဘၣ်ဃးဒၣ်လၢ computer coding သ့ၣ်မတၤသ့ၣ်နီၤ. မ့မ့ၢ်အမဲရကၤဒ်န့ၣ်မတၤဒ်လဲၣ်နီၤ ပှၤသးစၢ်သ့ၣ်တဖၣ်ဂဲၤ TikTok နီၤ မ့ၢ်ဝံၤန့ၣ် ဟး copy တၢ်လၢအသကြၢးသဘၣ်သ့ၣ်တဖၣ်အံၤနီၤ. ဒီးခဲအံၤန့ၣ်နီၤ တဲဒၣ်လၢ တရူး national ခံဂၤတဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ် ဘၣ်တၢ်ဝဲန့ၣ် လိာ်ကွီၢ်ဝဲဒၣ်လၢ ပကတဲတၢ်လဲၣ် ဟးအိၣ်ဝဲဒၣ်ဒီး police station ညါ လၢ New York ညါနီၤ. အဃိသတးန့ၣ် two Chinese national နီၤ Monday တဝဲန့ၣ် ဘၣ်တၢ်ဖီၣ်ဝဲဒၣ်အီၤ ဒီးဘၣ်တၢ်ဆဲး လိာ်ကွီၢ်ဝဲဒၣ်လၢ illegal police station in New York monitor ဒီး အဝဲသ့ၣ် monitor ဒီး intimidate ဝဲဒၣ် ပှၤလၢအကတိၤသီဝဲဒၣ် Chinese government နီၤ. Okay နီၤ. အဃိသတးန့ၣ် တရူးတဝဲန့ၣ် ဟဲအိးထီၣ်ပလံးအရူလၢအမဲရကၤပူၤလၢ New York ဖဲန့ၣ်နီၤ လၢကမၤပျံၤမၤဖုးဝဲဒၣ် ပှၤလၢအဒုၣ်ဒွဲၣ်ဝဲဒၣ်အဝဲသ့ၣ်အပဒိၣ်တဝဲနီၤ ထဲန့ၣ်ပတီၢ်ညါနီၤ တရူးသ့ၣ်တဖၣ်န့ၣ် ဒီးအမံၤမ့ၢ်ဒၣ် လူၣ်ကၠၣ်ဝါ 61 နံၣ် of the Bronx ဒီး ဆၣ်ကၠ့ပ့ၣ် 59 နံၣ်လၢအအိၣ်ဝဲဒၣ်လၢ Manhattan တဝဲနီၤ. ဒီးအဝဲသ့ၣ်ခံဂၤန့ၣ် oversee ဝဲဒၣ် စံးတၢ်န့ၣ် အပၢဆှၢဒၣ် police station ခံခါအံၤလၢအမဲရကၤပူၤနီၤ. ဒီး the secret နီၤ secret police station ဝဲအံၤန့ၣ်နီၤ အိၣ်ဝဲဒၣ်လၢ Chinatown ဒီးလၢ 2022 ဖဲန့ၣ်န့ၣ် ဘၣ်တၢ်ပံးကွံာ် ဘၣ်တၢ်သ့ၣ်ညါဝဲဒၣ်နီၤ FBI တဝဲန့ၣ် သ့ၣ်ညါဒၣ်ဒီးပံးကွံာ်ဝဲဒၣ်နီၤ. အဃိသတးန့ၣ် လၢ 2022 လံၤလံၤ ဘၣ်ဆၣ်ဒီး ခီဖျိလၢအဝဲသ့ၣ်မၤန့ၢ်ဒၣ်တၢ်ဂ့ၢ်တၢ်ကျိၤလၢလၢပှဲၤပှဲၤအဃိန့ၣ် ပာ်ဖျါထီၣ်ဒၣ်ခဲအံၤနီၤ FBI agent အဝဲန့ၣ်နီၤ အဝဲသ့ၣ်လဲၤနုာ်လီၤဒီး raid ဝဲဒၣ်နီၤ စံးတၢ်န့ၣ် လဲၤနုာ်လီၤဒီးဖီၣ်ဝဲဒၣ်တၢ်ဖဲန့ၣ်နီၤ လၢလါ October အပူၤ ဖဲန့ၣ်န့ၣ် အဝဲသ့ၣ်မၤန့ၢ်ဒၣ် cell phone စ့လၢအဘၣ်ဃးဝဲဒၣ်ဒီးတၢ်သးပှၢ်ခံဂၤနီၤ လူဒီး ဆၣ် အ cell phone တဝဲ ဒီးဖဲန့ၣ်န့ၣ်ထံၣ်န့ၢ်ဝဲဒၣ် evidence တၢ်အုၣ်ကီၤလၢ ပှၤခံဂၤအံၤန့ၣ် communicate လိာ်သးနီၤ ဆဲးကျၢလိာ်သး ဘၣ်ဃးဝဲဒၣ်လၢအပလံးနီၤ အပလံးရူခူသူၣ်ဝဲအံၤနီၤ. အဃိသတးန့ၣ် အဝဲသ့ၣ်အိးထီၣ်ခူသူၣ်ဝဲဒၣ်ပလံးရူလၢ Chinatown တဝဲနီၤ. ဒီး interview လၢ FBI interview ဝဲဒၣ် လူဒီး ဆၣ် တဝဲန့ၣ်နီၤ အဝဲသ့ၣ်တဖၣ်အၢၣ်လီၤဝဲဒၣ်လၢ delete ဝဲဒၣ် ဒ်သိး message သ့ၣ်တဖၣ်သ့ၣ်နီၤ ဖဲလၢအသ့ၣ်ညါဝဲဒၣ်လၢ အမဲရကၤ FBI တဝဲန့ၣ်နီၤ သ့ၣ်ညါထွဲတၢ်ဂ့ၢ်ဝဲန့ၣ်နီၤ. ဒီးလူဒီး ဆၣ် တဝဲန့ၣ် ဘၣ်တၢ်ဖီၣ်ဝဲဒၣ်လၢအဝဲသ့ၣ်အဟံၣ်တဝဲ ဒီး Monday afternoon နီၤ တနံၤညါအံၤ မုၢ်ဃ့ၢ်လီၤတဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢတၢ်လိာ်ကွီၢ်ခံခါ conspiracy to act as agent of the People Republican of China နီၤ စံးတၢ်န့ၣ် အကဲဒိၣ်ဝဲဒၣ်တရူးအတၢ်မဲာ်ချံ ဒီး obstruction of justice နီၤ စံးတၢ်န့ၣ် တၢ်မၤတံာ်တာ်ဝဲဒၣ်တၢ်မ့ၢ်တၢ်တီနီၤ. အဃိသတးန့ၣ် မ့ၢ်ပှၤခံဂၤအံၤန့ၣ် အမၤန့ၢ်ဝဲဒၣ်ပီၢ်ရီလၢကဆၢထၢၣ်စၢၤသ့ၣ်ညါဘၣ်နီၤ. ဘၣ်ဆၣ်ဒီးနီၤ တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်လၢတကြၢးဘၣ်နီၤ. တရူးတဝဲန့ၣ်နီၤ တရူးတဝဲန့ၣ် အလဲၤဝဲဒၣ်ထဲလဲၣ်နီၤ တုၤလၢအမဲရကၤကီၢ်ပူၤဒၣ်လဲာ်န့ၣ် အဝဲသ့ၣ်တပျံၤဘၣ်နီၤ. အဝဲသ့ၣ်ပျၢ်လီၤဝဲဒၣ် spy နီၤ တၢ်မဲာ်ချံသ့ၣ်တဖၣ်ဒီး ဘၣ်သ့ၣ်သ့ၣ်လၢအဂၤလၢနတသ့ၣ်ညါဒံးဘၣ်န့ၣ် ကအိၣ်ဝဲဒၣ်ဒီဒူၣ်ဒံး ဘၣ်မနုၤဃိလဲၣ်နီၤ. တရူးသ့ၣ်တဖၣ်ဘၣ်ဃးလၢတၢ်နုာ်လီၤဃုာ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်မ့ၢ်ဂ့ၤ ဒီးတၢ်ဆှၢလီၤဝဲဒၣ်တၢ်မဲာ်ချံသ့ၣ်တဖၣ်မ့ၢ်ဂ့ၤန့ၣ်နီၤ အဝဲသ့ၣ်တဖၣ်နီၤ successful နီၤ အဝဲသ့ၣ်တဖၣ်ဖျဲးဝဲဒၣ်ဒိၣ်မး. ဒီး FBI Director Christopher Wray တဝဲန့ၣ်နီၤ အဝဲပာ်ဖျါထီၣ်သးလၢ ဘျီၣ်ဒိၣ်နီၤ committee အမဲာ်ညါလၢအပူၤကွံာ် November တဝဲ ဒီးအဝဲဘၣ်ယိၣ်ဝဲဒၣ်လၢနီၤ ဘၣ်ဃးဝဲဒၣ်လၢတရူးတဝဲန့ၣ်နီၤ အတၢ်ဆှၢလီၤဝဲဒၣ်တၢ်မဲာ်ချံသ့ၣ်တဖၣ်လၢအမဲရကၤပူၤနီၤ လၢကဟဲဒီးမၤန့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဂ့ၤနီၤ ကဟဲဒီးမၤပျံၤမၤဖုးပှၤလၢအထီဒါဝဲဒၣ်တရူးအပဒိၣ်သ့ၣ်တဖၣ်မ့ၢ်ဂ့ၤနီၤ. အဃိန့ၣ်နီၤ အဝဲအံၤန့ၣ် မ့ၢ်ဝဲဒၣ်တၢ်လၢအမၤသးနီၤ တရူးသ့ၣ်တဖၣ်နီၤ တရူးလၢအဝဲန့ၣ် Xi Jinping အပျဲၢ်တဝဲန့ၣ် ဟဲအိၣ်လၢအမဲရကၤပူၤနီၤ လၢကကွၢ်ဟုၣ်ကွၢ်စူၣ်တၢ်ဒီးကဆှၢန့ၢ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်လၢတရူးပဒိၣ်အိၣ်မ့ၢ်ဂ့ၤ တကးဒံးဘၣ်န့ၣ်နီၤ ကဟံးန့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ ဒီးကမၤပျံၤမၤဖုးဝဲဒၣ်နီၤ ကမၤပျံၤမၤဖုးဝဲဒၣ် ပှၤလၢအတဲဆါဝဲသ့ၣ်ပဒိၣ်မ့ၢ်နီၤ အဃိန့ၣ် အဝဲန့ၣ်နီၤ they ain't loyal to America, kick them out. I know နီၤ deport them နီၤ ဘၣ်က့ၤဆှၢကဒါက့ၤအီၤမ့ၢ်နီၤ. Why they still give a chance with bail for murder? So sick. နာ်က့ညီနုၢ်န့ၣ် murder ကန့ၣ်န့ၣ် အဝဲသ့ၣ်ဟ့ၣ်ဝဲဒၣ် bail န့ၣ် ဖးဒိၣ်မ့ၢ်နီၤ, ဒ်သိး 5 million န့ၣ် ဖးအါညါ, ဒီးဘၣ်မနုၤဃိအဘၣ်ဟ့ၣ်ဝဲလဲၣ်န့ၣ် အကဲဝဲဒၣ် အမဲရကၤနီၤ Western တၢ်သိၣ်တၢ်သီတၢ်ဘျၢန့ၣ် တဲဒၣ် guilty, innocent until proven guilty မ့ၢ်ဧါနီၤ, စံးတၢ်န့ၣ် ပှၤမ့ၢ်လိာ်ကွီၢ်နၤဒ်ဒၣ်လဲာ်န့ၣ် မ့တမ့ၢ်လၢ jury နီၤ, မ့တမ့ၢ်လၢ jury ဒၣ်ဝဲထံၣ်န့ၢ်လၢနတၢ်ကမၣ်အိၣ်ဒံးဘၣ်န့ၣ် နကဲဝဲဒၣ်ပှၤလၢ innocent တဂၤလီၤမ့ၢ်နီၤ, ဒ်သိးလၢပှၤမ့ၢ်တ proof ဒံးဘၣ်န့ၣ် န innocent ဒံးလီၤမ့ၢ်နီၤ, အဃိသတးန့ၣ် အဝဲန့ၣ်ကွီၢ်ဘျီဝဲအဂီၢ်မ့ၢ်နီၤ. I just want to hear ghost story before bed. I'm waiting. သုကွၢ်ယၤအံၤတလီၤဂာ် ghost ယၤတနံၤညါအံၤနီၤ, ဘျီခီန့ၣ် အိၣ်လၢဟံၣ်န့ၣ် ပျုၢ်တခုပျုၢ်တဒါဘၣ် အိၣ်တခါနီၤ, လၢမတၤဒုးဃိလဲၣ်သ့ၣ်ညါဘၣ်နီၤ. Okay, တၢ်ဘျုးဒိၣ်မးနီၤ, ghost story အဖှဲး welcome to ghost story နီၤ, ပကလဲၤဝဲဒၣ်ဆူညါတခါဒီး ကတဲပၠးဝဲဒၣ်သု ghost story ဒီးလၢ COVID-19 အဆၢကတီၢ်န့ၣ်နီၤ, ပှၤမၤဝဲဒၣ် lockdown ဒီးပှၤတနီၤနီၤန့ၣ် အိၣ်ဝဲဒၣ်လၢဟံၣ်ဒီး ဟးထီၣ်သ့ဘၣ်ဒီး တဲပြဲးအိၣ်ဝဲဒၣ်လၢအကျါနီၤ, အဃိသတးန့ၣ် ယကတဲပၠးဝဲဒၣ်သု ghost story ဝဲန့ၣ် အဃိန့ၣ် အိၣ်ခိးဒိကနၣ်ဒၣ်ဆူညါနီၤ. ဒီးဒီပုၢ်ဝဲၢ်လၢ graduation ဘူးထီၣ်လံနီၤ, မ့ၢ်သးလီမၤလီၤန့ၢ်ဝဲဒၣ် cap သ့ၣ် gown သ့ၣ် ဒီး stole သ့ၣ်န့ၣ်နီၤ, သု order သ့နီၤ, ဒီတစိၢ်န့ၣ်တပီၢ်မ့ၢ်နီၤ, ဒီတစိၢ်န့ၣ်နီၤ ခိၣ်ဖျီၣ်ဆ့ကၤဒီးခိၣ်ဖၢၣ်နီၤ, နာ်က့သ့ၣ် ဒီတစိၢ်န့ၣ် သုကဘၣ်ဟ့ၣ်ဝဲဒၣ်အဝဲန့ၣ် shipping မ့ၢ်နီၤ, ဘၣ်မနုၤဃိလဲၣ် shipping န့ၣ် လီၤတဲာ်ဝဲဒၣ်လၢအဝဲန့ၣ် 11 dollar ဘျဲၣ်, ဘျီဒ်န့ၣ် တၢ်ဒၢလၢဘၣ်ပှ့ၤန့ၣ် 3 dollar လံ, အဃိသတးန့ၣ် ထဲလီၤလၢ shipping န့ၣ် ယဘၣ် spend ဝဲဒၣ် 15 dollar ညါ, အဃိန့ၣ် တဘျီခီန့ၣ် shipping န့ၣ် ယဃ့ဝဲဒၣ် 10 သ့ၣ်မတၤသ့ၣ်မ့ၢ်နီၤ, အဃိန့ၣ် ယအဲၣ်ဒိးဒုးသ့ၣ်ညါဘၣ်မနုၤဃိ ပှၤတနီၤနီၤနၢ်ပၢၢ်ကမၣ်နီၤ, နၢ်ပၢၢ်ကမၣ်ဆိကမိၣ်ဒၣ်လၢအဝဲန့ၣ် ယတဲဒီတစိၢ်ခဲလၢာ်စံးတၢ်န့ၣ်နီၤ, တပၣ်ဃုာ်ဒီး shipping ဘၣ်, မ့မ့ၢ်လီၤလၢနပှ့ၤထဲ stole နီၤ, စံးတၢ်န့ၣ် ကိးပာ်တခါလီၤဒ်န့ၣ်နီၤ, ကိးပာ်ခါန့ၣ် ပှၤဘၣ် design ဝဲဒၣ်ဒီး ပှၤဆါဝဲဒၣ်ကိးမ့ၢ်ဧါနီၤ, ပှၤဘၣ်အဝဲန့ၣ် design ဝဲဒၣ်ခဲလၢာ်ခဲဆ့လီၤအဃိန့ၣ် ကိးပာ်တဘိန့ၣ် 50, ဘၣ်ဆၣ်ဒီးကိးပာ်ခါန့ၣ် 20 ဘိနီၤ, နဆၢန့ၣ်လၢာ်ဝဲဒၣ် 4 dollar 5 dollar အဃိန့ၣ် တၢ်ခါန့ၣ် ယထၢနုာ်လၢကစၢ်ဒီး အဝဲန့ၣ်ကိးပာ်န့ၣ် အဝဲန့ၣ်တမၢပှၤဟ့ၣ်လီၤဆီ shipping လဲဘၣ်မ့ၢ်နီၤ, အဝဲန့ၣ် အဲၣ်ဒိးဒုးသ့ၣ်ညါဘၣ်မနုၤဃိ တနီၤတနၢ်ပၢၢ်ဘၣ်ဒီး ယတဲအါတၢ်တမုာ်ဘၣ်အဃိန့ၣ် ပှၤဘျီခီန့ၣ် ဆါတၢ်ဒီး ဘၣ်လဲၤဘၣ်လီၤပှၤညီဒ်သ့ၣ်ညါဘၣ်နီၤ. Okay, always beautiful. Alright, တၢ်ဘျုးနီၤ, ပကလဲၤဝဲဒၣ်ဆူညါတခါ ဒီးပကဝဲန့ၣ်တဲပၠးဝဲဒၣ်သု ghost story နီၤ. Follow ဘၣ်စၢၤဝဲဒၣ် YouTube, subscribe စ့ၢ်ကီးဝဲ, subscribe စ့ၢ်ကီးလၢ YouTube channel, follow Facebook page နီၤ. See you in the next live.